Hey, good morning everyone. တဂီၤညါအံၤ ဂီၤဂီၤသီသီနၤ, တလီၤဆီလဲၤခးလံဘၣ်. ပှၤမိၢ်န့ၣ်ဒီး မံဘၣ်ဖဲစဲးထီၣ်ပှၤလဲၤကိးပထံၣ် သးဘၣ်ဒိညီဒီး, နာ်က့ဒီး တနံၤညါဒီး နီၢ်စဲးပှဲၤသၢ, ခဲမုၢ်ဆ့ၣ်အီၤဒီး ပကတချုးလၢၤဘၣ် ခဲမုၢ်ဆ့ၣ်န့ၣ် ပကဒ်လီၤ. အဃိသတးန့ၣ်ဒီး ခဲမုၢ်ဆ့ၣ်ပကလဲၤတၢ်အီၣ်သနၢၣ်, အဃိန့ၣ်တနံၤညါအံၤန့ၣ် ပနီၢ်သၢဂၤပအီၣ်သးခံနၤ, ပကလဲၤတခွဲညၣ်မတၤလဲၣ် ညၣ်ကမုၢ်နဲ, ညၣ်ကမုၢ်လၢၤယၤ, အဝဲဘဲလၢ်, အယဲလၢဘဲလီၤ, တနံၤညါန့ၣ် နခံလဲပံၤလဲပိာ်ယမူၤလၢၤ, လီၤဆီအီၣ်ဘံယၤဒီးနၤ, ကဲ alright, မ့ၢ်အမၤဒ်မၤဒ်မၤဒ်, ဒီးပှၤလဲၤတခွဲဖိဒီး ဟဲကၠီလၢဖျီၣ်က့ၤထီခီဒီး အီၣ်အိၣ်ဘၣ်န့ၣ်, ဘၣ်နမ့ၢ်သးက့ၤထီလဲၤတုၤအဘ့ၣ်လီၤသွါလဲၣ်, ခီၣ်ဖံးမးမၤကၠီၣ်သးတိၢ်ဒံးဒီးမၤ, ကဲဒီပုၢ်ဝဲၢ် ပကထံၣ်သးတဝီနီၤ မဟါဒီးပှၢ်စ့ၢ်တပျ့ၤဘၣ်နၤ, ယဲၢ်ဂၤန့ၣ်သၢဘ့ၣ်ဘျီန့ၣ်မၤဘၣ်ဝဲလဲၣ်, တနံၤညါအံၤလဲၤသၢဂၤတဝီညါနီၤ, အဝဲဃၣ်ဃၢၤပၢ်လၢအိၣ်လီၢ်မံခိၣ်ဒီး လီၢ်မံခိၣ်လီၤ ကဲပထံၣ်သးလၢနိၣ်ပူၤ, ဝါသနၢ် ဝါသနၢ် ဟဲဘၣ်တီဒီး မ့ၢ်ဧါ, ကွၢ်ဝဲသ့ၣ်နီၤ တနံၤညါမ့ၢ်ကဘၣ်ဘျုးဘၣ်ဆိၣ်ဂ့ၤဆံးအါလဲၣ်, alright ထံၣ်သး, မ့ၢ်စံးနၢ်ပှဲၤ မ့ၢ်စံးနၢ်ပှဲၤ, ဝဲတခွဲလၢပှၤဟံၣ်ကပၤလီၤနၤ, ဒီပုၢ်ဝဲၢ်သးဒီးတဝီလံဒီးနိၣ်ဘ့ၣ် သးတမံဘၣ်နၤနီၤ, ဟဲလီၤဒီးတဝီဒီးလံဒီးတဝီညါ, နီၢ်သၢဂၤလီၤတဝီညါဒီး သၢဂၤလီၤ, ဟံၣ်ဖိဒုးကမၤနီၣ်ကီၢ်လီၤ, နတခွဲဖဲလဲၣ်ဒ်ဝဲန့ၣ်, တိၢ်နီၣ်တဖဲန့ၣ်ဒီး, တၢ်ဘိလၢ်သ့ၣ်တၢ်, တမ့ၢ်ဘၣ်, တမ့ၢ် Colombia တခွဲပျံၤတၢ်ဘိန့ၣ် Colombia တခွဲပျံၤသ့ၣ်ညါ, alright ဒီပုၢ်ဝဲၢ်သ့ၣ်, တီခွဲပကဒ်လီၤနီၤ ထံကျိနံၤထံၣ်ညါဒီး နီၢ်သၢဂၤလီၤ, တၢ်ကမၤသးယဲလဲၣ်ဒွးဘၣ်ဘၣ် ဒ်လံထံၣ်ညါဒ်လံ, လဲၤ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 , တံၤဖိဒ်လံ တံၤဖိဒ်လံ, တစံးနၢ်ပှဲၤ မ့ၢ်စံးနၢ်ပှဲၤ, မဟါကတၢ်ကဟဲတခွဲ yellow belt ဒီး အဝဲမၤကလၢ Colombia ဘျီဒၣ်, မၤဘၣ်ဝဲလဲၣ်, အိၣ်ဒီးပှၤလၢဘီပဲာ် ဆ့လိပဲာ်ဝဲဒၣ်, ဖုတလံၤကွ့ဒီး, ဝဲဒီးဝဲနိၣ်ဖးလဲၢ်ဖဲန့ၣ်ကွၢ် မုာ်တံၢ်, လဲၤနိၣ်ဖးလဲၢ်, လဲၤလီၤ, ယၤနိၣ်ဖးလဲၢ်ပျၢ်နီၤ, တဲကၠီဝဲယဖိခီၣ်ဒီး မ့ၢ်ကၠီဆီလီၤခီၣ်လၢတခွဲခါ, အစ့ တဲဒီပုၢ်ဝဲၢ်သ့ၣ်, မတၤဂၤလီၤကီထိၣ်ဒ့ၣ်တဲနီၤ, တဲမ့ၢ်စ့န့ၣ်ဝံၤလီၤ, တၢ်ဟဲထိၣ်ဒ့ၣ်မ့ၢ်မး အဝဲကဲထိၣ်တၢ်မး ကလီၤဘၣ်ထိၣ်တၢ်မး, ဟးဒိတၢ်ကီဒိဒိဖိလီၤတဲာ်ဖိဒ်ထံဖိ, လဲၤဆ့ၣ်နီၤတခွဲမုာ်တံၢ်ဒီး ဝါ ဒီပုၢ်ဝဲၢ်သ့ၣ်, တၢ်မုာ်န့ၣ်နဃုတဘၣ်လီၤဟီၣ်ခိၣ်အံၤ, လၢဟီၣ်ခိၣ်ချၢပှၤဃံလၤဒံးနၤတအိၣ်ဝဲနီတဂၤဘၣ်. ပှၤသုးဖိဘၣ်ကတီၤ တၢ်စုကဝဲၤဒီးလံ, စ့တီဒီးစုကဝဲၤဒီးလံ. ယမ့ၢ်ယဲ သုးဖိလၢအဒူတဂၤ ဘၣ်ဃးဘၣ်လၢတၢ်ခးလၢတခွဲဃီဒီး ယမ့ၢ်ယဲပှၤမၤညါဖိ ကိးနံၤလၢထံဖံခိၣ်, လၢဝဲဒ်ယီၤယလဲၣ် မၤယံၤကမံလၢထံကျိကဲနံၤန့ၣ်ဝဲလီၤ. မုာ်ရၤမး မုာ်ရၤဒီးဝဲသ့ၣ်, တနံၤညါန့ၣ်သၢဂၤလီၤ, တၢ်ထီၣ်ကီၢ်ချ့, တၢ်ထီၣ်တံၤဖိ, အဒိသဲထီၣ်လဲၣ်လဲၣ်နီၤ, သဲထီၣ်ဖဲလဲၣ်တခါလဲၣ်မး. ကဲဒီးဝဲသ့ၣ်ကဘျးန့ၣ် ခွဲးထံၣ်နီၤ, ဟဲကွံာ်လီၤဒ့ခွါ, ဟဲ, မၤလံကွံာ်လီၤလံ, ဟ့ၣ်ဒီးကဲထီၣ်လံဧါ, ကဲထီၣ်လံဧါ, ဒီးလပီထီၣ်ယၤကဲထီၣ်သ့ခွါ. လဲၣ်, ဟ့ၣ် ကဲထီၣ်လံဧါ, ကတၢၢ်ခွါ, ကတၢၢ်တဂ့ၤသ့ၣ်. တခွဲဃာ်တထုးနီၢ်ထံလၢ ဝဲကလံၤဝဲကသုၣ်ကသုၣ်မုာ်တၢ်ဒီး ခဲအံၤကဘျုးခွါဆဲးလီၤ ဒီပုၢ်ဝဲၢ်သု, ခိးကွၢ်ဒိန့ၢ်ဝဲ ဝဲတခွဲးထုးနီတဖံးဒီး, ဟ့ ကဲထီၣ်လံဧါ. ဝဲဒၣ်နိၣ်တဘ့ၣ်ဒီး အါယၤသံနၤနီၤ ထံဖိနီၤ, မဟါန့ၣ် ပတခွဲးလူၢ်န့ၣ်နီၤဝဲ, လၢတၢ်ကတၢၢ်န့ၣ်နီၤ. မၤကွၢ်နၢ်ကုဒ့ၣ်ဝဲ, တနံၤညါလၢဂီၤယၤပှၤတဒိးချံဘၣ်ကိးညါယဲ ပှၤမဟါဒီးပှၤ မၤတချံဘၣ် ယမၤတပ့ၢ်ဒီး, အလီၤလိၤအံၤမုာ်မးဒီး ဘၣ်ဟဲက့ၤပျီအိၣ်လၢခွါသၢ အိၣ်လၢခွဲဘျဲၣ်န့ၣ် 20 ဘျဲၣ်လံဒီး ဘၣ်ထီၣ်လံယၤသၢ. တၢ်အိၣ်သးဒုးကဲလီၤ ဒီပုၢ်ဝဲၢ်သ့ၣ်, ကဲလီၤထုးထီၣ်နၤဝဲညါ တခွဲးလီၤနာ်က့ညၣ်တပၣ်ဘၣ်မး, ကဲလီၤထုးထီၣ် ကဲလီၤထုးထီၣ် ကွၢ်ဒီးလၢ သုးကျိၤတကျိၤဒုး အယၤသံန့ၣ်ကွၢ် သုးကျိၤမိၢ်န့ၣ်နဝဲ, သုးကျိၤတကျိၤ သုးကျိၤကနးဒီး, ဒီးတကျိၤန့ၣ် ပိာ်သးခံန့ၣ်ကွၢ်, သုးကျိၤ သုးကျိၤ, လဲၤလံ ကထီၣ်တၢ်ဒုးလီၤ ကလဲၤထီၣ်သုးကလၢၤလီၤ, ဝဲကလဲၤထီၣ်သုးကလၢၤလီၤ နကွၢ်ပိာ်သးခံဒီဂ့ၤညါ ထီၣ်သုးကလၢၤလီၤ လဲၤထီၣ်သုးကလၢၤလီၤ ပှၤရဲ ပှၤတကၢ်ကၢ် တစှၤဝဲဒၣ် ဒီတဂ့ၤညါ ပိာ်သးခံ, တဂ့ၤမုာ်နီၢ်န့ၣ်, မိၢ်န့ၢ်တၢ်တပှဲၤဒီးအယၤသံ, တၢ်အံၤပှၤတအိၣ်မၤဆိဝဲဒီး ကမုာ်ဝဲဝဲလီၤ. လၢခါဒီးဝဲသ့ၣ် မၤဂ့ၤဘၣ်လီၤတနံၤ ခိၣ်နူာ်စိးလံ, စဲးလီၤထုးထီၣ် စဲးလီၤထုးထီၣ်တခွဲးဘိ, ဖါတံၢ်ကျံၤလဲၤလဲၣ်နပာ်လံ, အ့ၣ်ထုးလီၤထံၣ်, နီၢ်သးဂီၤဂီၤသီသီဟဲတခွဲးတ့ၢ်ထုးလဲၣ်, တံၤဖိတၢ်တကိးထီၣ်လဲၣ် တံၤဖိတံၤဖိတၢ်တကိးထီၣ်လံဝဲ တၢ်ဝဲဒုးပူၤဒီးဘၣ်လဲၤတခွဲးလၢပှၤတူၢ်ယိယၤလၢ မၤတဘၣ်ဘၣ်, တၢ်ဟဲဝံလၢကီၢ်အမဲရကၤဝံၤယဲလီၤမး. တၢ်ကဒံကဒါ ဟၢ ပှၤတခွဲးကဒါညၣ်လၢထံကျိဝၢ်ဟီဘျီ မၤဘၣ်လၢၤဝဲလဲၣ်. ကွၢ်ဃၣ်ကဒါခိၣ်တခိၣ်ဝဲ, ပှၤဒ်ကမၣ်လံ အကျဲကမၣ်နီၤလံ ပှၤဒ်ကဲဝဲ, ဃ့သးဘၣ်, ညါ, ကဲ ဒီပုၢ်ဝဲၢ်သ့ၣ် ဟဲက့ၤအိၣ်ဒၣ်လၢကါဒီးလံ, ပှၤတဂၤ, အဝဲ, အိၣ်လၢထံကျိန့ၣ် တ့ၢ်သးလၢ အဝဲဒၣ်အသးဆူၣ်ထီၣ်ဒီး အဖိအိၣ်ဖျဲၣ်ဘျီ နမ့ၢ်က့ၤဂုၤဝဲလၢတၢ်ဆံၣ်ဆၣ်အံၤ, ပှၤတဂၤဒ်ပှၤမိၢ်န့ၣ်, ဟဲလၢမဟါနာ်က့, ဟဲခးန့ၢ်တၢၢ်တၢၢ်တလဲၤကျဲဝဲန့ၣ်, တဆ့တဆ့လၢပှၤဟီယဲလၢဝဲန့ၣ် ပှၤတၢ်အိၣ်သးတဂ့ၤဘၣ်နၤ ဒီမုၢ်နီၢ်ကီၢ်သ့ၣ်နၤ ဘၣ်မတၤလၢတဘၣ်ဘၣ်, နာ်က့ ယပှၤကလဲၤကွံာ်ယၤလၢ ညၣ်စုမုၢ်သံဒီးဒီး, တဲလၢဘဲးတမၤတၢ်မၤ ညၣ်စုမုၢ်မ့ၢ်တမၤတၢ်မၤဘၣ်ဒီး ဘၣ်တဝံၣ်ကဒါလၢပှၤတူၢ်ယံၤလီၤ အိၣ်တၢ်န့ၣ်လီၤ, နတူၢ်ယံၤလၢတၢ်ဂ့ၢ်ကီတအိၣ်ဘၣ် အိၣ်ကတီၤသးဒီဒူၣ်ဒဲးဘၣ်ယၤဒီး, တဆံးက့ၢ်ဒီးအီၣ်ဘၣ်တၢ်ဃီ, တကပၤဒီးမိၢ်န့ၣ်လီၤ ဝဲလၢကၢကဆီဒုယံၤလီၤ, ပနီၢ်သးတၢ်, ဒုးကိးနၣ်ရံၣ်ဘၣ်ဒီး, နရံၣ်ကိးပသူဒီးနၣ်ရံၣ်တုၤလီၤဒီးနီၢ်ထီၣ်, ဒီးလဲၤလၢကိးနၣ်ရံၣ်လၢအပျၢ် ဆီတၢ်စံၣ်ဧါ, ဝဲန့ၣ်လဲၤလၢတၢ်, လဲၤလီၤတၢ်ကိး, ကဲတၢ်ဟးလီၤကစၢ်လံ လဲၤကလၢသီတီၤဒီပုၢ်ဝဲၢ်သ့ၣ်ဧၢ တနံၤအံၤ, coffee, coffee, ကလဲၤလၢသီတီၤ, တမၤလၢညၣ် yellow back လၢၤဘၣ်, ကလဲၤမၤလၢညၣ်စုမုၢ်ဒီးတဝဲဒၣ်. တၢ်တခါဒီးကွဲးထီၣ်လၢမဟါနံၤလၢကွဲးထီၣ်ဘၣ်ဒီး တဝီညါဆိသးကွဲးကထီဒီး ဒိထီၣ်ကဒီးဘျီ ကွဲးမးတပၢၢ်တပျိ ပှၤပ့ၤကျဲလၢာ်လံဒီပုၢ်ဝဲၢ်သ့ၣ်, ခဲမဟါပှၤကဘၣ် firewood ဒီး July, 4 July, 4th of July ယပှၤ, okay. ပလဲၤတကွဲတပျၢ် တၢ်အိၣ်သးမ့ၢ်တဂ့ၤ ပဟဲက့ၤဒုးသ့ၣ်ညါဘၣ်ဘၣ်လၢဆဲးမးလီၤနီၤ. ဝ့ၢ်ပာ်တၢ်ဒီးတကဲးတမှဲၤ ခဲမုၢ်ဆ့ၣ်လီၤဒုးဒ့လၢပှၤတၢ်ဖျီတၢ်ဝံၤဘျီဒုး အီၣ်အီၣ်ဝံၤဘျီဒုး, ဒီမုၢ်ဒီကီၢ်သ့ၣ်နီၤ. ဒီပုၢ်ဝဲၢ်တုၤလီၤဒီးလၢတတီၤကဒီး ထံဖိကျိ, ထံဖိကျိဒၣ်, ကွၢ်ဝဲဒၣ် ကၠီတခွဲလၢထံဖိ, အီ ထံဆှံမၤမၢထံဖိနီၤ, အကဲထီၣ်ကဲထီၣ်ကဲထီၣ်, ပမၤလီၤဖဲ ပှၤဘုခ့ကျိး, ပှၤဘုခ့ကျိးဒီးတလၢာ်မဲာ်တလၢာ်မဲာ် ဒီပုၢ်ဝဲၢ် တၢ်လီၤဖဲ Iowa ဒီး လဲၤဃီၤပဲကျိး မၤဆၣ်တဆီညၣ်ထံဖိ, မၤလံ အဝဲသ့ၣ်, ထံဖိမၤဘ့ၣ်လံဧါ, လဲၤခွ့ထီၣ်ယၤန့ၣ်ဒီး ဆိသးမူလံဒီး လၢတိၤဖးလၢ်အံၤ မၤထံဖိကျိထံ, တနံၤညါအံၤ မၤမျိုးမျိုးလဲၣ်, မၤတခွဲဆၣ်တဆီညၣ်, လၢယသးပှၢ်ဒီး ဟးဂူာ်ဘၣ်, အကသးစိၤလၢာ်ဒီး အဝဲသးစိၤဖဲဘၣ်ဝဲသးစိၤရၣ်ဒီး, ကနၣ်ဒီး လၢကလၢအ့ၣ်ထုးထီၣ်ထံကထံဒီးလီၤမၢ်ဒီး, လံတဘ့ၣ်ဒီပုၢ်ဝဲၢ်သ့ၣ်, ပှၤညၣ်စုမုၢ်လၢ, အဒိၣ်ထဲလၢၤ, ဒိၣ်ကတၢၢ်လၢ, မ့ၢ်ဧါ, တၢ်ခဲဝံၤနီၤတဲ, သူၣ်ဖျဲးထံဖိ, ကဲထီၣ်မ့ၢ်ထံဖိတၢ်န့ၣ်, အန့ၣ်တၢ်မၤသ့ၣ်ဒံးမးမးဒီး န့ၣ်တဘ့ၣ်လံ န့ၣ်တဘ့ၣ်လံ ယဲဒုး, တၢ်တဝီညါဒုး ယဲဒုး, ယဲဒုးစ့အူဖီလံနီၤ, အနၢ်ပၢၢ်ကနၣ်ဒီး, နမ့ၢ်ညၣ်စုမုၢ်မး, ညၣ်ခီၣ်မုၢ်မးသးတခါအံၤ, ကနၣ်ဒီး ကံၣ်ဃ့ ကံၣ်ဃ့ ပာ်ယၢ်မလဲၣ် လဲၤလဲၤ, ယတၢ်ကနၣ်န့ၣ်, တဂၤကဘ့ၣ်န့ၣ် န့ၣ်လီၤ နတဂၤဘ့ၣ်ခံ, ဖးခံဘ့ၣ်လၢာ်လီၤမ့ၢ်, okay ကဲ ပကပန့ၢ်တၢ်ဒၢလီၤသ့ၣ်ညါဒံးဝံၤ, ယူၢ်တခွဲကမၤပကနၣ်လီၤဝဲန့ၣ် မၤတဂ့ၤပီပီ, ဒ်သိးဘၣ်, အမ့ၢ်န့ၣ်နီၤ, တဒ့ၣ်ဆၢဒိၣ်, alright န့ၣ်ဒီးတဂၤတဘိဒီးလဲၤနၤ, ပှၤကလဲၤခွါဒၣ်အံၤ နဃိနီၢ်ထံၣ်ကလၢ, မၤမုာ်နီၢ်သိးနၤဒုး, အိၣ်ဘၣ်ယဲန့ၣ်, ဘ့ၣ်လံနီၤ ပှၤကစၢ်, ကဲထီၣ်လံ ကဲထီၣ်လံ ဒီးအဆ့ကၤန့ၣ် ကဲသ့ၣ်ပှၢ်ဆ့ကၤန့ၣ်, အဝဲယိၤကီၢ်သ့ၣ်ပှၢ်တၢ်ခါအံၤ, alright န့ၣ်တဘ့ၣ်ဒီးလံ, ဝဲန့ၣ်တဘ့ၣ်လံ ယဲ, တၢ်ဘ့ၣ်ဒိၣ်ထီၣ်ကဲနီၤ တၢ်တခါဒုးတခွဲဒီနံၤသးသ့ၣ်ဖိက့ၤလၢၤဘၣ်လၢယဲ, ကဲဘ့ၣ်ဒီး ကဲဘ့ၣ်ဒီးလံ ညၣ်စုမုၢ်ညၣ်ခီၣ်မုၢ်ယဲ, ပှၤတနံၤညါမုာ်နၤလၢလၢ်လိၣ်, ဘီမ့ၢ်သ့ၣ်ညါဟဲလၢမုၢ်တဝါလၢ်တဝါန့ၣ် သၣ်တၢ်ခီ, ဝဲမုၢ်ဆဲးမဲာ်ထီၣ်အံၤလံဒီး, နဒုးမ့ၢ်က့ၤလၢ12 နၣ်ရံၣ်ဒုး, ကွဲးထီၣ် ဝဲသူၣ်ဖျဲးအနၢ်, ဘ့ၣ်ဒီးလံ ကဲဘ့ၣ်ဒီးလံ, ပှၤကစၢ်မၤဘ့ၣ်ဒီး ပှၤကစၢ်မၤဘ့ၣ်ဒီးလံ, တခွဲန့ၣ်ဖီၣ်ဒီးဖိတမတၤ, တၢ်တခါကလဲၣ်, တၢ်ကဒံကဒါ လၢဟီၣ်ခိၣ်, မ့ၢ်အိၣ်, သ့ၣ်ညါ, တၢ်လၢ အဖျီဘၣ်န့ၣ်, ကီၢ်သူအနၣ်ရံၣ်ဆံ, ကီၢ်သူအနၣ်ရံၣ်ဆံဖျီသး အဖျီသးဘၣ်, ကမၣ်လၢတၢ်ထံၣ်ညါဟဲတၢ်ဖျီဘျီဒီး, နမုၢ်ကညီ, မိၢ်တံၢ်လၢၤဘၣ်ဒၣ်, တဖဲဘၣ်တဂ့ၤ ယတဲပာ်နၤဖးယံာ်လံလၢနၤဟီတဖဲဘၣ်န့ၣ်, ဒီးမ့ၢ်ဒီးကစၢ်အိၣ်တဂၤဒီး မ့ၢ်ဝဲက့ၤ, ဒီးမ့ၢ်တစံးနၤဘၣ်ဟဲဘျီလီၤသ့ မ့ၢ်တစံးနၤဘၣ်ဒီး ဃ့ခွဲးဒီနွံန့ၣ် ဟဲတဘျီသ့, ပတဲဂၤပှၤလၢမ့ၢ်ပှၤဟံးခွဲးဒီနွံဒံး, တအံၤဒံး, Yellow belt ဒီး, yellow belt ဒီး, ပှၢ်, မဟါကတခွဲတထံၣ်န့ၣ်, လဲၤယဲၢ်ဂၤန့ၣ် အဘ့ၣ်300 န့ၣ် ညၣ်စုမုၢ်, ကီညၣ်စုမုၢ် တဲဝံၤကတၢၢ်, တခွဲလၢဘုခ့ကျီထံဖိကျိ, ကဲထီၣ်ယၤ, ယတၢ်အံၤ အခိၣ်သၣ်တကွံာ်လီၤဒီး, န့ၣ် ပှၤကစၢ်မၤဘှီ မိၢ်န့ၢ်တၢ်ဘှီ, တၢ်ဘှီဒိၣ်နၤနီၤ, တၢ်တမ့ၢ်န့ၣ်ညၣ်စုမုၢ်လဲၣ်ခွါ, ညၣ်ခီမုၢ်လံ, တၢ်ဘှီကိညၣ်ဘျၣ်ဘၣ်ညီဒီး, ဘၣ်ညီ, ယဲတၢ်န့ၣ်ဟိအီၤဒ်လီၤ, တခွဲခိၣ်သၣ်ဟိဒီးလံဒီး, ဘျးလံဒီး, ဘျးလံဘျးလံဘျးလံ, ယကထုးလီၤနီၤ, ထုးထါလံ, ကဲထီၣ်လံ, နီၢ်ဟးသၢထံဖိ, ကဲဘံၣ်အီၤလံ တၢ်ဝဲသ့ၣ်, မုၢ်ဆဲးမဲာ်လီၤ, လၢတကိးယူၢ်တၢ်ဒီးဝဲ, alright, တၢ်ဝဲဒီး ယ phone battery ဒ့ၣ်ဝဲသ့ၣ်, ကဲထီၣ်လံ တဂၤ, ကဲထီၣ်လံနီၤ, ပှၤခံဂၤပှၤလၢ်လဲၣ် ပှၤ Colombia ခံဂၤအံၤ, ကျီၢ်ဘၣ်ပှၤခံဂၤအံၤ, alright ဒီပုၢ်ဝဲၢ်သ့ၣ် ကဲထီၣ်ဒီးလံနီၤညါဖိ, ပှၤဝဲဘံၣ်ဝဲဘဲး ဝဲ yellow belt မၤပ့ၢ်ဝဲလဲၣ်လၢဃီဒီး မုာ်လၢဃီဒီး, ပှၤ မၤလၢဝဲသဲကဲစ့လၢဝဲအံၤ, သဲကဲစ့ခုၣ်ထီၣ်လံ သဲကဲစ့ခုၣ်ထီၣ်လံသ့ၣ်ညါလံ, ယတၢ်ယူၤလံဒီး, တခွဲဃိဒီးဟံၣ်ဒီး, နတၢ်မၤသံ, ကဲထီၣ်လံအခွါ, ယတၢ်ဒုး, ကဲထီၣ်လံဧါ, တဲကြီ, တဲကြီ, လၢပှၤမဲာ်စံးဒဲးကျါတဲမကၢ် ကဲထီၣ်လံနီၤ ကဲထီၣ်လံ, ကဘ့ၣ်ကဒီးလံနၤ, ဒီပုၢ်ဝဲၢ်သ့ၣ်, ညၣ်ခါဒုး, ကိညၣ်လၢဘၣ်ဘံၣ်လီၤမနုၤ, ပှၤတဲလီၤဟီၣ်ခိၣ်ကဒုအီၣ်အိၣ်ဘၣ်န့ၣ်, လဲၤခီန့ၣ် ညၣ်ခါပိၢ်ဘၣ်လဲၤခီန့ၣ်, တခွဲမူၤတံၢ်, န့ၣ်သ့ၣ်ခံဘ့ၣ်လံ, ဝါ ခွါဧၢ ခွါဧၢ ညၣ်ခါ ခွါစဲးလံ, ယဝဲတၢ်န့ၣ်နီၣ်ဧါ, နီၣ်တကိၢ်ရိၣ်တွံၢ်လီၤတၢ်, လဘဲဒီးနၤခွါ နံၤလဘဲဒီး အိၣ်လၢနၤဘဲ, တၢ်တၢ်တၢ်ဝံၤဝံၤ, တဂၤတဘ့ၣ်ပြးလီၤက့ၤ အိၣ်န့ၣ်တၢ်န့ၣ်လၢစီၤပၤကၠါဘ့ၣ်ဒီး, ကဲထီၣ်လံ ကဲထီၣ်လံ, အီၣ်တၢ်ဘ့ၣ်န့ၣ် ယူၢ်လီၤဖးယိာ်ဒီးလံအသု, သးဆူၣ်တကဲလၢတၢ်, ဘျးအံၤနၢ်ကုနီၤ, ဘ့ၣ်ဒီးလံ ဘ့ၣ်ဒီးလံ, လၢစီၤဘံၣ်တၢ်ကျးဘ့ၣ် စီၤဘံၣ်တၢ်ကျး ဘျီ ခွဲးတၢ်လဲၤလဲၤဘၣ် ခွဲးတၢ်လဲၤလဲၤဘၣ်, အိၣ်ယဲခွဲးပျံၤ ဟိးအီၣ်ဒီးလံ Come on, man. တဂၤန့ၣ် ဘျါတခွဲးဆါလဲၤလိာ်လီၤ တဂၤဒီးတဂၤန့ၣ်, တဂၤဒီးတဂၤန့ၣ်, နတနီၤတဘၣ်ဖါတံၢ်ဆါကဒိၣ်ဒီး ဒီပုၢ်ဝဲၢ်လၢသုးက့သၢ သုမ့ၢ်ထံၣ်ပှၤဒီး သုကသ့ၣ်ညါဝဲသ့ၣ်နီၤ သုကနီၤထီၣ်ဘၣ်ဒံး, အဝဲ ဝဲဒီးယဒၣ်အ့ၣ်ထံးလၢလိၤက့ဒီး, ဝဲ, လဲၤ, ဝဲ, တခူၣ်ဒီးတခွဲးတချုးဒီး တဲခီ, ဝဲ လဲၤဘျီညါဘ့ၣ်, ဘၣ်တဘ့ၣ်လီၤ ယၤနာ်က့ ဒီပုၢ်ဝဲၢ်သု တၢ်ဘ့ၣ်နၤဟဲထီၣ်ဖှံတီမီ ထီၣ်ဒီးလံ ကဲထီၣ်ဒီးလံ ခံဘ့ၣ်ကဒီးလံနၤ နကွၢ်တဘျီဃီ, အီၣ်လၢနံၤညါဒုး, တၢ်မုာ်ဝဲယၤလၢခီဒီးလီၤ, မုၢ်န့ၣ်, ဝ့ၢ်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 , တဂၤဒီးတဂၤ ကဲထီၣ်ဝဲဒၣ်ခံဂၤယၤဝဲ, ကနၣ်နၤ, ယထံၣ်နီၤထံၣ်လၢၤဧါ, မၤပဘိအီၤလဲၣ်, မၤပဘိအီၤလီၤ, ဘၣ်ကိၢ်ဘၣ်ဂီၤ, ကဲထီၣ်လံမ့ၢ်ဧါ, ကဲထီၣ်လံဒီး, လၢတိၤဖီခိၣ်ဧါ, ကဲထီၣ် တဖိခွါခွါ ယကနၣ် ယကွၢ်ကၠိလၢ ယကွၢ်ကၠိလၢမုၢ်ကီၢ်လံ ယဲဒၣ်က့ၤ အန့ၣ်ဖီလီၤတဖိခိၣ်ဒီးဝဲဒၣ် မၤဖဲလၢတဲတလိၤန့ၣ် လၢတလီၤကဲလၢတိခိၣ်န့ၣ် ဘျးဘ့ၣ်န့ၣ်ဝဲ လၢတိခိၣ်န့ၣ် လီၤကဲဘ့ၣ်လၢလၢ အီၤလံ အီၤလံ လၢတိခိၣ်န့ၣ် မိၢ်န့ၣ်လီၤဝဲန့ၣ် လၢတိခိၣ်န့ၣ် ကဲထီၣ်နၤ တၢ်အံၤကိးလၢတၢ်လိၣ်န့ၣ် အစ့ၢ်ကပံၢ်ဝဲယၤ ယကွၢ်ကၠိလၢမုၢ်ကီၢ်လံ ဖီခိၣ်န့ၣ် ကဲဝဲဘ့ၣ်ဒီးနၤဒီပုၢ်ဝဲၢ် လၢတိခိၣ်တဘ့ၣ် လီၤကစဲးလီၤလံ ပ့လၢလၢတဘ့ၣ် အလံ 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 ကဲအီၤဒီးဘ့ၣ်ဒီးလံနၤဝဲန့ၣ် တိခိၣ်န့ၣ် လဲၤ တံၤဝဲယူၤလဲၤလူဒီး ပတဂၤ တၢ်ဘ့ၣ်တမိၢ်န့ၢ်ဝဲဝဲဒီး ကဲထီၣ်ဘ့ၣ်ဒီး ကဲထီၣ်ဘ့ၣ်ဒီး မိၢ်န့ၢ်ဘ့ၣ်ဒီးလံ မိၢ်န့ၢ်ဘ့ၣ်ဒီးလံ ပှၤတၢ်ဘ့ၣ်တနၤဒီး ယူၢ်လီၤဖးယီၤဒီးလံ တခွဲဘိဃိဒီးလံ တကၠီၣ်နၢမူတံၢ်လီၤနီၤ အဝံတံၢ်လဲၣ်န့ၣ် ဝံရၣ် ဝံရၣ်ဒီး ဟိထံဖိ လၢပျံၤဟိ ဝဲ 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 ကဲထီၣ်လံဧါ ကဲထီၣ်ယါလီၤမုၢ်ကၢမုၢ် ကဲတခွဲအ့ၣ်ထုးလံက့လီၤ ကထုးတခွဲထံနီၤ ဒီးဝဲသ့ၣ် အါ ပှၤန့ၣ်မၤတဘ့ၣ်ဒီးနၤ ပှၤတိခိၣ်ဒီးန့ၣ် လၢတိခိၣ်န့ၣ် ပှၤန့ၣ် လီၤကစဲးပျ့လ့ၣ်ဝဲန့ၣ် အါ မိၢ်န့ၣ် မိၢ်န့ၣ်လီၤ မိၢ်န့ၣ်လီၤ ဝံၤလံ ဒီး ညၣ်လဲၤအီၤဒီးဆီညၣ်ကဲးမး လၢအံၤခီနၤ နမၤဆီညၣ်ဒီပုၢ်ဝဲၢ်သ့ၣ် တၢ်ခးအီၣ်ဆီညၣ်ဒီး အီၣ်ဆီညၣ်ယါအံၤ ယထုးဒီးနၤ ပှၤတဂၤမနုၤဂၤလဲၣ် ဝဲယထုးအီၤတဘၣ်နီတထံၣ်ဘၣ် ယူၤလီၤဖဲန့ၣ် ယူၤ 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 နတယူၤဒီး ဝဲယထုးဒီး ပလဲၤဃုပှၤဒီးယီၤလၢနၤကဒီး ကဲဝဲတဘ့ၣ်ဒီးညါက့ၤဃ့ဒီပုၢ်ဝဲၢ်သ့ၣ် မိၢ်န့ၣ် မိၢ်တန့ၢ်ဒီးမိၢ်တန့ၢ်လီၤ. 2 မံးနံးတဘ့ၣ် 2 မံးနံးတဘ့ၣ် ဒီနံၤဒုး ကဖးမုာ်နီၤ သရၣ်မုၣ်ကညီ တၢ်အိၣ်သးတဂ့ၤလၢၤဘၣ် သရၣ်မုၣ်ကညီ ဟါ သ့ၣ်ညါဃီထံၣ်ဘျုးဘျုးဒီဖျၢၣ်မး နဟဲကၠီ ဟါ ပတဲလၢလဲၤလၢဟီမ့ၢ်ဝဲလဲၣ် ပတဲလၢကါဝါ အဝဲဘျုးဒုးထံၣ်သံဝဲသ့ၣ် ဝဲသ့ၣ် မၤတဘ့ၣ်ဒီးလံ ရဲၣ်ရဲၣ်မးယါ ကနၣ်န့ၣ် ညါကံၣ်ဃ့ခါလီၤမ့ၢ်ဧါ ရှဲဝဲ တဆဲးတကီဆဲးလ့မီၢ် တဲဝဲဒၣ် တဲ 2 မံးနံးတဘ့ၣ် တဲ 1 မံးနံးတဘ့ၣ် ဖိန့ၣ်ကးကီးန့ၢ်ယဲၢ်ဝဲ န့ၣ်ကွံာ်လီၤလံ အိၣ်ယၤခဲ တဘျုးလီၤမၢ်န့ၣ် တူၢ်ဝဲန့ၢ်မး မိၢ်သးအီၣ်တဘျုး တဘျုးဒီးလီၤမၢ်ဟးဃုဝဲလံ မ့ၢ်ဟဲကၠီယၤဟီ ပှၤခိၣ်နူာ်ဝဲန့ၣ် ခိၣ်နူာ်က့ၤလီၢ်ခံယါအံၤ ဃုဝဲဘျုးဒီးဘၣ်လၢၤဘၣ်လဲၣ် တဘ့ၣ်ဘျီၣ်ဖိ ယဝဲဝီၤရၣ် ကွၢ် ယဲဒီပုၢ်ဝဲၢ်ပှၤတဂၤယဲ ပှၤဟဲဟုၣ်အီၣ်ဆၣ်ညါသ့ တမၤဖိတခွဲနီတစဲးဘၣ် တုၤလၢပှၤထုးထီၣ်ပှၤတခွဲဘၣ်ဃုာ်လၢအီၣ်ဃီ ပှၤတဂၤပှၤလၢ်ဒီးပှၤအံၤ ဒီးတၢ်နဟဲဟုၣ်အီၣ်ဆၣ်န့ၣ် နဘျးဝဲသ့ မၤဘၣ်ဝဲ တၢ်အိၣ်သးလီၤဘူးထီၣ်လံဒီပုၢ်ဝဲၢ်သ့ၣ်ဧၢ တနံၤညါအံၤဒုး မၤသးအဆၢကၢ်ထီၣ်လံနၤ တဒုးလီၤ တမိၣ်သးအ့ၣ်ထုးအ့ၣ်ထုးလၢၤဘၣ် ပှၤမိၢ်ဂီၤတချုးသ့ၣ်ညါဘၣ်နၤ ဟါ တၢ်မိၢ်ဂီၤပမ့ၢ်ဟဲလၢမိၢ်ဂီၤန့ၣ်နီၤ မိၢ်န့ၣ်နၤမ့ၢ်ဟဲမိၢ်ဂီၤဂီၤဒုး တၢ်န့ၣ် နသးအါသံယဲဒၣ် လၢမုၢ်နၤဟီနဆီလီၤဆီကံဒုး မုၢ်ဝါထီၣ်နဖျိးကဒါလၢ နဆီတလဲ နဒုးယၤတၢ်ရဲၣ်တၢ်ကျဲၤမးလီၤ နမၤဘၣ်ဝဲလဲၣ် နဒုၣ်ဒါခိၣ်နူာ်စိးဝဲဒၣ် နၤဒီပုၢ်ဝဲၢ်တဘိ, စီၤမိၢ်န့ၣ်လီၤဝဲမိၢ်န့ၣ်, ညၣ်ဝဲတမ့ၢ်ညၣ်စုမုၢ်စုနၢလၢၤဘၣ်, ဒိၣ်န့ၢ်စုမုၢ်နၢလံ. Alright, ကဲထီၣ်ဒီပုၢ်ဝဲၢ်လံ, ပှၤ, ယပှၤကစၢ်တဲယၤလၢပဟဲနီၢ်ကၢ်နၤ, မ့ၢ်လၢမိၢ်ဂီၤကီးဒုးကကဲနီၤတဲဝဲဒၣ်, အခါဒုးမၤသးအတၢ်အိၣ်ပတုာ်ထီၣ်လံမးတဲဝဲဒၣ်. Alright, ကဲဘ့ၣ်ဒီးလံနၤဒီပုၢ်ဝဲၢ်သ့ၣ်, ကဲဘ့ၣ်ဒီးလံနၤ, အိၣ်ဖျၢၣ်ကဒုလီၤလၢ မၤတဘ့ၣ်ဒီးလံ, လၢနဟီ, ယပှၤကစၢ်ဒီးတဘျုးတပၢ်ဘၣ်ဒီး ထူပှဲၤတၢ်တဖျိးလီၤဘၣ်. အိၣ်သ့ၣ်ပၢ်အံၤ, ပှၤတကိးဘၣ်လၢယီၤထီၣ်လဲၣ်လဲၣ်, ဝဲတဂၤမိၢ်ဂီၤကီးဒီး မ့ၢ်ဘၣ်စၢၤကျိဖးဒိၣ်ဒီး ဘၣ်ကစံၣ်လၢတၢ်ဆံဆဲ, ယံၤဂၤဒီးတဘျုးထံတဘျုးတပၢ်ဘၣ် ထူပှဲၤတၢ်တဖျိးဒီး, သးလၢ ခံဂၤန့ၢ်ဂၤဘ့ၣ်ဂၤဘ့ၣ်နီၤ, လၢတိၤဖီခိၣ်ဒီးတိၤဖီလာ်တဂၤ, ဒ်သိးလၢ တၢ်ဘံၣ်ကျါကဟါနီၤမး, ကနၤဘံၣ်တၢ်ကျါယလီၤဒီး, မိၢ်န့ၣ်ဒီးကွၢ်န့ၣ်, ကိးဝဲသရၣ်မုၣ်ညီကိးအါလံၤလံၤလံၤ အါလံၤလံၤဝဲဒီး, မိၢ်န့ၣ်ဝဲဒီး, ကနၤ ကနၤ ကနၤ, ဒီးပတဲလၢပကက့ၤဒ်တခွဲဝဲအ့ၣ်ကထိကယၢ်ထီၣ် ဖိဆံး ဖိဆံး ပှၤသ့ၣ်နီၣ်လၢ ဖိဆံးဒီး, တဲအီၤကစၢ်သ့ၣ်နီၣ်ဝဲယၤဒီးတဲအီၤဒုး, လၢဝဲဟဲက့ၤနီၢ်ကၢ်ဒီး, ယဆိကမိၣ်ဟဲက့ၤတုၤယကိးဒီးလီၤဃီဝဲဘၣ်ဃးဝဲလံ, အဝဲဟဲက့ၤတတုၤဒီး ယဟဲခီလံဒီး, တၢ်ဘ့ၣ်ဒုးဘၣ်သုးဘူးကဲးလၢကွၢ်တဖျါဒီး, တၢ်ဘ့ၣ်တၢ်ကိးညၣ်မဲာ်ဘှံးမ့ၢ်ဝဲလဲၣ် နာ်က့ဒုး တမီၢ်ဂီၤန့ၣ်လီၤ, န့ၣ်တမီၢ်ဂီၤကနၤလီၤ. That's great one. ပှၤကၠီလဲၣ်မ့ၢ်ခီဒီးကိးဘၣ်ညါခါအံၤ, အိၣ်ဒီးလီၤတံၢ်ဝဲနၤဝဲဒီး, ကၠီလဲၣ်တဂၤတၢ်ခီဝဲ, တအိၣ်ခီဒီးအဝဲဘါယွၤလံဒီး ဘါယွၤလီၤဒီး အဝဲဘါမၤဝဲဒၣ် တၢ်ဟၢဃၢၤန့ၣ်. Alright, န့ၣ်တဘ့ၣ်ဒီးလံနၤဒီပုၢ်ဝဲၢ်သ့ၣ်, တဲလၢကက့ၤဒ်မၤသးဟဲအ့ၣ်ထီၣ်ကဒါဒီး ဘၣ်အိၣ်ကဒီး တလၢပှဲၤဒံးဘၣ် ပတဲတဂၤတဘ့ၣ်ပကက့ၤလီၤဒီး ပှၤန့ၣ်တဘ့ၣ်လံ. မိၢ်န့ၣ်လီၤန့ၣ် ကနၣ်ဒၣ်ဝဲန့ၣ် ညၣ်ကံၣ်ဃ့ခါလီၤမ့ၢ်ဧါ. Alright. ယတၢ်ကကဲထီၣ်ဒီး ပတကဲထီၣ်ဒီးဘၣ်, ယတၢ်ကဲထီၣ်ထံဖိ, ကလံၤကွၢ်သၢ ယတၢ်မ့ၢ်ကဲထီၣ် နတၢ်မ့ၢ်တကဲထီၣ်ဒီးကမၣ်လံတၢ်ဒီး, ယတၢ်ကဲထီၣ်သၢပျံၤလီၤလၢန့ၣ်ဒီး, လၢဒီပုၢ်ဝဲၢ်သ့ၣ် ထံၣ်ညါအံၤဒီး ဟဲက့ၤကဒီးလံနၤနီၤ, တနံၤပတၢ်အိၣ်မူဖဲပကမၤကတၢၢ်ဒီးဖဲလီၤ ကပာ်လီၤန့ၢ်သုဒီးတကၢၢ်ကဒီး, လၢခဲမဟါပကစးထီၣ်ဒိတမျိုးကဒီး, ခဲမဟါတမျိုးကဒီး ဒီးပကပာ်လီၤကဒီး, ခဲအီၤကီးဒီးတမျိုးကဒီး, တၢ်ဘျုးတၢ်ဖှိၣ်နီၤ, ဒီးတနံၤညါအံၤမ့ၢ် ယကွၢ်ကစၢ်တဂၤအံၤ အနိးခံလဲပံၤလဲပူၤန့ၣ်ယၤ မနၤဂီၤဆီလီၤဆီကံဒုး ကလဲၤတခွဲညၣ် စုမုၢ်, မုၢ်ဝါထီၣ်လဲၤလၢ ယဲၢ်လိဘဲးဒီးလီၤထိၣ်လံဒီး, ဝံၤဟဲက့ၤကဒါလၢလဲၤမးနီၢ်ကၠဲး မ့ၢ်တနီၢ်ကၠဲးကကဲထီၣ်နၤ နာ်က့ဒုး န့ၢ်အီၤတပစၢ်ညါယဲၢ်, တခွဲမုၢ်မး okay, တၢ်ဘျုးနီၤ ပထံၣ်သးတၢ်မူလၢခံဘ့ၣ်နီၤ, ပှၤလဲၤပှၤဒဲး bye bye လီၤ, alright ယွၤဆိၣ်ဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ် ဒီဖိမုၣ်တလံၤ ပြး